ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤလီၤ အီကူး 22 သီနီၤ, 2023 နံၣ်န့ၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါကတဲပၠးတၢ်ကစီၣ်လၢသုးက့ဃုလီၢ်ကဝီၤ ခံဘီလဲၣ်နီၤ. တၢတဘိန့ၣ်မ့ၢ်လၢကီးတရံးကီၢ်ဆၣ်ကိပူၤနီၤ, တၢ်ခးဝဲဒၣ်ဒုၣ်ဒါသုးမီၤစိရိၤဒီးသံဝဲဒၣ်ဃုအတၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ်မ့ၢ်လၢ မၠၣ်ဝတံၤဝ့ၢ်ပူၤန့ၣ် ခဲအံၤန့ၣ် တၢ်ဟုၣ်တၢ်ဘျၣ်အါထီၣ်နီၤ, ဒီးပတမျၢ်တၢ်နီၤ, တၢ်ဘံၣ်တၢ်ဘၢတအိၣ်ဝဲဘၣ်နီၤ, ဒီးတၢ်မၤသံလိာ်သးအိၣ်ဝဲဒၣ်အါထီၣ်တၢ်ကစီၣ်ပာ်ဖျါနီၤ. ဒီးအဝဲတခါန့ၣ်မ့ၢ်ဖဲမဟါတနံၤ ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီန့ၣ်လီၤနီၤ. တၢ်ဖဲကညီကီၢ်စဲၣ်မၠၣ်ဝတံၤ, sorry, ကညီကီၢ်စဲၣ်နီၤ ကီးတရံးကီၢ်ဆၣ်အကိပူၤ တၢ်ဒုးကဲထီၣ်ဝဲဒၣ်အိၣ်ဝဲဒၣ်ဒီးနီၤ, ဒုၣ်ဒါသုးမီၤစိရိၤန့ၣ်သံဝဲဒၣ်ဃုဂၤအိၣ်ဝဲဒၣ်အဂ့ၢ်န့ၣ် NUG ကမျၢၢ် NUG ပဒိၣ်မးနီၤ ထုးထီၣ်ရၤလီၤဝဲတၢ်ကစီၣ်န့ၣ်လီၤနီၤ. ဖဲလါအီကူး 16 သီ ဂီၤခီ 8 နၣ်ရံၣ် တုၤလၢ 9 နၣ်ရံၣ်အဆၢကတီၢ်န့ၣ် ဖဲကီးတရံးကီၢ်ဆၣ်အကိပူၤဖဲ ယွၤသ့ၣ်ကိသဝီဒီးနီၤ ကၠီၣ်ပိာ်သဝီအဘၢၣ်စၢၤနီၤ, တၢ်ဒုးကဲထီၣ်ဒၣ်ဖဲတၢ်လီၢ်တတီၤန့ၣ်အဃိဒီး မ့ၢ်ဝဲဒၣ်လၢပဝဲဒၣ်ကမျၢၢ်တၢ်ဒီသဒၢသုးနီၤ, KNLA သုးပာ်ဖှိၣ်မ့ၢ်လၢ PDF အသုးဘီၣ်သိၣ်ဝါသုးကျိၤနီၤ, တၢ်ဒုးကဲထီၣ်အိၣ်ဝဲဒၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်ဒုးကဲထီၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤဒီးဘီၣ်သိၣ်ဝါသုးကျိၤအဘၢၣ်စၢၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ်ဃုဂၤနီၤ, ဒီးဘၣ်ဒိဒံးဝဲသၢဂၤအိၣ်ဝဲဒၣ်န့ၣ်နီၤ. ဘီၣ်သိၣ်ဝါသုးကျိၤတကပၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး ဂုၤက့ၤဝဲလီၢ်ခံန့ၢ်ဂ့ၤဝဲဘၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. အဝဲမ့ၢ်ဝဲဒၣ်လၢ ဘီၣ်သိၣ်ဝါသုးကျိၤတၢ်ကစီၣ်ပာ်ဖျါတခါနီၤ, ဖဲအပူၤကွံာ်လါအီကူး 16 သီနီၤ ဂီၤခီ 8 နၣ်ရံၣ်ဒီး 9 နၣ်ရံၣ်အဆၢကတီၢ် တၢ်ဒုးကဲထီၣ်ဝဲန့ၣ် ဒုၣ်ဒါသုးမီၤစိရိၤန့ၣ် အတၢ်သံတၢ်ကစီၣ်ပာ်ဖျါ အိၣ်ဝဲဒၣ်ဃုဂၤနီၤ ဘၣ်ဒီးသၢဂၤနီၤ ဖဲကီးတရံးကီၢ်ဆၣ်အကိပူၤနီၤ, တၢ်ကစီၣ်ပာ်ဖျါတခါန့ၣ်လီၤနီၤ. အကတဲဒီးတခါလၢသုးက့ဃုလီၢ်ကဝီၤနီၤ ဖဲမၠၣ်ဝတံၤနီၤ. ထဲဝဲဒၣ် မၠၣ်ဝတံၤကီၢ်ဆၣ် မၠၣ်ဝတံၤဝ့ၢ်ပူၤနီၤ, ဖဲကီၢ်ဆၣ်မၠၣ်ဝတံၤဝ့ၢ်ပူၤန့ၣ်နီၤ, ပှၤဂုာ်န့ၢ်ဆူၣ်ဝဲတၢ်ဖိတၢ်လံၤနီၤ ဒီးတၢ်မၤသံလိာ်သးဟဲအိၣ်ဝဲအါထီၣ်နီၤ, ဝ့ၢ်လီၢ်ကဝီၤဖိတဂၤ တၢ်ဘၣ်ယိၣ်အိၣ်ဝဲန့ၣ် စံးဝဲဒၣ်နီၤ. ကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢနီၤ ဖဲမၠၣ်ဝတံၤဝ့ၢ်အံၤန့ၣ်နီၤ, ဖဲမၠၣ်ဝတံၤဝ့ၢ်ကိပူၤ ဖဲစှၤသီအတီၢ်ပူၤန့ၣ် ဒ်ဒီးအဝဲဒၣ် ပှၤဂုာ်န့ၢ်ဆူၣ်တၢ်ဖိတၢ်လံၤနီၤဒီး တၢ်မၤသံလိာ်သးကဲထီၣ်လိာ်သးအိၣ်ဝဲဒၣ်န့ၣ်နီၤ, လၢတၢ်ဘံၣ်တၢ်ဘၢအဂီၢ်န့ၣ် တၢ်ဘၣ်ယိၣ်ဘၣ်ဘၣ်အိၣ်ဝဲဒိၣ်ထီၣ်ဝဲ ဒိၣ်ဒိၣ်မုၢ်မုၢ်န့ၣ်နီၤ, ဝ့ၢ်လီၢ်ကဝီၤဖိမၠၣ်ဝတံၤ ဝ့ၢ်လီၢ်ကဝီၤဖိတဂၤစံးဝဲဒၣ်န့ၣ်လီၤနီၤ. ဖဲမဟါတနံၤလါအီကူးအသီ 20 နီၤ, လၢအပူၤလါအီကူးအသီ 20 နီၤ, မုၢ်ဟါလီၤခီ 7 နၣ်ရံၣ်အဆၢကတီၢ်န့ၣ်ဒီး ဖဲမၠၣ်ဝတံၤဝ့ၢ်အဝဲဒၣ်မုၢ်ဟါလီၤတၢ်ဆါတၢ်ပှ့ၤအလီၢ်မးနီၤ, အဂီၤထံးဒီး ပှၤလဲစ့နီၤ, ပှၤလဲစ့အဝဲဒၣ်နီၢ်ကစၢ်တဂၤ တၢ်လီၢ်တခါန့ၣ်နီၤ, ပှၤတဂၤန့ၣ် ပှၤတသ့ၣ်ညါအမံၤဘၣ်ဒီး ဟဲဘၣ်လၢ ဟဲဂုာ်န့ၢ်ဝဲဒၣ်ပှၤစ့နီၤ, ဒီးလီၤဆဲးသံဝဲဒၣ်စ့ကစၢ်ဒီး ပှၤစ့ကစၢ်တဒီန့ၣ် အိၣ်ဝဲဒၣ်န့ၣ်နီၤ. သ့ၣ်ညါဘၣ်န့ၣ်လီၤနီၤ. လၢအပူၤကွံာ်နာ်က့ ဖဲလါအီကူး 15 သီနံၤနာ်က့န့ၣ် ဖဲမံကၠီကိ သီခါဖၠၣ်ကရၢၢ်ကိပူၤနာ်က့န့ၣ် ပှၤပိာ်မုၣ်တဂၤဘၣ်လၢအဟဲဆ့ၣ်နီၤ အဝဲဒၣ်တရားထိုင်မးနီၤ, ဆ့ၣ်နီၤ အဝဲဒၣ်ကျင့်တရားမးနီၤ, ဆ့ၣ်နီၤဝဲဒၣ် นั่งสมาธิ မးနီၤ, นั่งสมาธิ အဆၢကတီၢ်န့ၣ် ပှၤဟဲတီၢ်ဝဲဒၣ်ခိၣ်သၣ်ဃံဒီးအဝဲဒၣ်အိၣ်ခဲနီၤ, ပှၤတီၢ်ဝဲခိၣ်သၣ်ဃံဒီးအိၣ်ခဲလီၤန့ၣ် ပှၤဟံးန့ၢ်ဝဲအစ့ဒၢဒီးအ phone သ့ၣ်တဖၣ်န့ၣ် ပှၤဂုာ်န့ၢ်ဝံၤလီၤန့ၣ် ပှၤစံၣ်ထီၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. ကန့ၣ်အဃိန့ၣ် မၠၣ်ဝတံၤဝ့ၢ်ပူၤန့ၣ် ဒ်သိးတၢ်ကစီၣ်ပာ်ဖျါက့ၤန့ၣ်လၢ ပှၤဝ့ၢ်လီၢ်ကဝီၤဖိသ့ၣ်တဖၣ်န့ၣ် အိၣ်ဒီးတၢ်ပျံၤတၢ်ဖုးမးနီၤ, တၢ်ဘၣ်ယိၣ်ဘၣ်ဘီ အဝဲဒၣ် နကနၣ်လၢဖၠၣ်ကရၢၢ်ပူၤဒီး နလဲၤဆ့ၣ်နီၤကျင့်တရားမး ခီ นั่งสมาธิ န့ၣ် sorry န นั่งสมาธิ ဒီးပှၤလဲၤတီၢ်ခိၣ်သၣ်ဃံဒီး အဝဲဒၣ်အိၣ်ခဲဘျီဒီး ပှၤဟံးန့ၢ် န phone ဒီးနစ့ဒၢန့ၣ် ပှၤစံၣ်ထီၣ်ဝဲဒၣ်, ဒီးအဝဲတဂၤန့ၣ် ပှၤလဲစ့ကစၢ်တဂၤဒီး ပှၤဂုာ်န့ၢ်အစ့ဘျီဒီး ပှၤဆဲးဒီးကစၢ်တဒီလီၤ ကစၢ်သံနီၤ, တၢ်ကစီၣ်ပာ်ဖျါနီၤ. တၢ်ဝဲန့ၣ် မ့ၢ်တၢ်ဘံၣ်တၢ်ဘၢအိၣ်လၢကီၢ် အမံၤထီၣ်လၢဝ့ၢ်နီၤ. အကဲသးလၢကီၢ်ဆၢဝ့ၢ်ဒီး ခီပညီခဲအံၤတၢ်ဒုးတၢ်ယၤလီၢ်ကဝီၤမးနီၤ. တၢ်ဒုးတၢ်ယၤလီၢ်ကဝီၤ ကဲခံမံၤတမံၤနာ်က့န့ၣ် မၠၣ်ဝတံၤဝ့ၢ်ဒ်သိးပသ့ၣ်ညါနီၤ, အအိၣ်ဒီးတၢ်တၤကျိၣ်တၢ်စ့နီၤ, ဒီး casino တၢ်လီၢ်ကစၢ်တပှၤ ပှၤဆါလီၤအီၣ်သးဒူၣ်ဒီထၢကဲခိၣ်န့ၣ် ပှၤတနီၤနီၤလဲၤလၢတၢ်ဂဲၤလိာ်ကွဲ တၢ် တၢ်ကျိၣ်တၢ်စ့အလီၢ်ကျိၣ်စ့လၢာ်ဘျီ မၤကူၣ်ထီၣ်ဝဲအလီၢ်တဘၣ်ဝဲ ကွၢ်လၢအတၢ်ကွဲးလီၢ်ဘၣ်ဒီးန့ၣ် ကူၣ်ထီၣ်မၤဝဲန့ၣ် မၤဝဲသ့ခဲလၢာ်လီၤနီၤ. ကန့ၣ်ကီၢ်ခဲအံၤန့ၣ် ဘျးလံနီၤတဂၤနီၤ အဝဲတဂၤန့ၣ် ဘၣ်လၢ လၢသးခွါဖၠၣ်ကရၢၢ်ပူၤန့ၣ် ပှၤတဒုးနီတပူၤလၢၤဘၣ်နီၤ. တဲဝဲ ဝ့ၢ်လီၢ်ကဝီၤဖိတဂၤစံးဝဲဒၣ် ဖဲစှၤသီဒီပူၤအံၤန့ၣ် အတၢ်အိၣ်သးန့ၣ် အဝဲဒၣ် အၢထီၣ်မးနီၤ. ဖဲလၢတၢ်ချၢဃ့န့ၣ် တတဲလၢၤဘၣ်ဒီး ပအိၣ်လၢဟံၣ်ပူၤဃီပူၤနာ်က့န့ၣ် တၢ်ဘံၣ်တၢ်ဘၢလၢပဂီၢ်န့ၣ်တအိၣ်လၢၤဘၣ်ဒီး မုၢ်ဟါလီၤလံ မ့မ့ၢ်လၢမုၢ်ဟါလံန့ၣ်ယါ မ့ၢ်တၢ်ချၢဃ့န့ၣ် လဲၤဟးတဘူၣ်လၢၤဘၣ်နီၤ. ကန့ၣ်အဃိန့ၣ် မ့ၢ်တလဲၤကၠိဒီးကျိၣ်ဒီးစ့ဘၣ်ဆၣ်သနာ်က့န့ၣ် မ့ၢ်လဲၤလၢစဲးကဲးဒီး ဘၣ်ယိၣ်လၢပှၤကဂုၢ်န့ၢ်စဲးကဲးဒီးနီၤ ပှၤကတီၢ်သံန့ၣ် ပှၤကဂုၢ်န့ၢ်စဲးကဲးသ့ခဲလၢာ်မးတဒၣ်. ကန့ၣ်အဃိန့ၣ် တၢ်ဖံးအီၣ်မၤအီၣ်နာ်က့န့ၣ် အစ့တပျံၤလၢၤဘၣ်. အစ့ပျံၤဝဲဒၣ်နီၤ. တၢ်ဂုၤတၢ်ဒုးတၢ်ယၤတကဲထီၣ်က့ၤဒီး ခံမံၤတမံၤန့ၣ် တၢ်တၢ်ကျိၣ်တၢ်စ့ ဒီးအိၣ်ဖဲဝ့ၢ်ပူၤန့ၣ် အိၣ်ဝဲဒီဒူၣ်ဒီထၢကန့ၣ်အဃိန့ၣ် တမ့ၢ်တၢ်ညီဘၣ်နီၤ. နမၤစံးဝဲယဲဒ်တဘၣ်ဂီၢ်ဘၣ်. တၢ် မၠၣ်ဝတံၣ်ဝ့ၢ်န့ၣ် ခီဖျိလၢအိၣ်လၢထံကီၢ်ဆၢအဃိန့ၣ်ဒီး ပှၤကညီန့ၣ်အိၣ်ဝဲဒၣ်မျိုးစုံနီၤ, ပှၤကညီန့ၣ်အိၣ်ဝဲဒၣ်မျိုးမျိုးမး, ပှၤအိၣ်လၢ ခီပညီပှၤကညီမျိုးစုံန့ၣ် အိၣ်ဝဲဒီးယူၤဒီးပယီၤဒီး အတၢ်တီဆူအဒၢမတၤ ဒီဒူၣ်ဒီထၢမးနီၤ, ပှၤကညီလၢအိၣ်လၢလဲၣ်လီၢ်န့ၣ် အိၣ်ဖှိၣ်သးဖဲန့ၣ်နီၤ, ပှၤကညီလၢ ခူလၢဝ့ၢ်လၢပကိး မါတလ့ လၢဝ့ၢ်တကူၣ် လၢလဲၣ်လီၢ်မးနီၤ, ပှၤတကးတဘၣ်လၢကဆ့ၣ်လၢန့ၣ် ပှၤတနီၤနီၤလၢအဃုဖံးဃုမၤတဘၣ်သ့ၣ်တဖၣ်န့ၣ် ကဲမၤဖှိၣ်သးလၢကီၢ်ဆၢလၢမၠၣ်ဝတံၣ်ဝ့ၢ်န့ၣ် ကွၢ်တၢ်မၤအိၣ်ဒီး ကမၤမ့ၢ်တအိၣ်ဘၣ်ဒီး တၢ်ဟဲလူၤဝဲဒၣ်န့ၣ် ဟဲလူၤဝဲဒၣ် casino နီၤ, အဲၣ်ဒိးတဲကန့ၣ်နီၤ. တဲဝဲဒၣ်ခဲအံၤန့ၣ် မ့ၢ်ဘၣ်ဃးလၢပှၤလဲၤအကျိၣ်လဲၤစ့သ့ၣ်တဖၣ်န့ၣ်မးနီၤ, လၢအဂီၢ်န့ၣ် တၢ်ဘၣ်ယိၣ်ဘၣ်ဘီအါကတၢၢ်လီၤမးနီၤ, အဝဲသ့ၣ်န့ၣ် ကဘၣ်အိၣ်ဒီးတၢ်ပလီၢ်ပဒီန့ၣ်လီၤဒၣ် ဖဲမဟါန့ၣ် တၢ်ကဲထီၣ်အသးသ့ၣ်တဖၣ်န့ၣ် မ့ၢ်ဘၣ်ကွၢ်န့ၣ်လီၤ. ပှၤတဂၤန့ၣ် တၢ်ဟဲအီၤန့ၣ် ဟဲလီၢ်လံၣ်ဝဲမး ဒ်သိးကဟဲလဲစ့လီၤနီၤ, ကဟဲလဲစ့လၢပှၤအိၣ်လီၤဒီး ကွၢ်ဝဲလၢအတၢ်ဆ့န့ၣ်ဂ့ၤဖီခိၣ်ဒီး အဝဲဟံးထီၣ်ပှၤကျိၣ်ပှၤစ့လီၤဒီး ဆဲးပှၤကစၢ်ဒီးဒီး ဆဲးဒၣ်ဆဲးပာ်အံၤနီၤ တၢ်သံလိာ်န့ၣ်နီၤ. အဝဲဒၣ်တဝၢ်တပလီၢ်သးယဲဘၣ်နီၤ, မ့ၢ်ပလီၢ်သးဒီး ပှၤကဆဲးနၤတဒီဒံး, နမ့ၢ်ကးကွဲးနသးနဒီသဒၢကစၢ်သးဒီး ကချုးဒံးမံၤမံၤယဲနီၤ. ကဃိဒီးဆၢကတီၢ်ခဲအံၤန့ၣ် မၤအီၣ် ပဘၣ်မၤအီၣ်ဆၣ်န့ၣ်ကီဒိၣ်မးနီၤတဲဒၣ်, ပှၤလၢအလဲအကျိၣ်လဲစ့တဖၣ်န့ၣ် တဂၤန့ၣ် တဲပျးဝဲဒၣ် KIC တၢ်ကစီၣ်သန့န့ၣ်လီၤနီၤ. ဒီးဖဲမၠၣ်ဝတံၣ်ဝ့ၢ်န့ၣ် ပှၤအိၣ်ဝဲလၢတၢ်လီၢ်လၢအဂုၤအဂၤသ့ၣ်တဖၣ်မး ဟဲဝဲအါဂီၢ်ဒီး ဟဲမၤဝဲဒၣ် casino တၢ်ဂဲၤလိာ်ကွဲန့ၣ်နီၤ, အဝဲဒၣ်တၢ်ကျၢၤတၢ်စ့နီၤ, ဒီး game အဝဲဒၣ် တၢ်လၢ game န့ၣ် တၢ်ဂဲၤလိာ်ကွဲမးနီၤ, တၢ်ဂဲၤလိာ်ကွဲ ပှၤဂဲၤလိာ်ကွဲညၣ် ဂဲၤလိာ်ကွဲမတၤနီၤ, ဒီးတၢ်တၢ်ကျိၣ်တၢ်စ့အကလုာ်ကလုာ်မး အိၣ်ဝဲဒၣ်ဖဲန့ၣ်နီၤ, တကးဒံးဘၣ်နီၤ အိၣ်ဝဲဒၣ် ကသံၣ်မူၤဘိးန့ၣ် ပှၤပှ့ၤဝဲဒၣ်န့ၢ်ဝဲဒၣ် ညီညီကဒၣ်နီၤ ဖဲအဝဲဒၣ် မၠၣ်ဝတံၣ်ဝ့ၢ်ပူၤန့ၣ်, မၠၣ်ဝတံၣ်ဝ့ၢ်လီၢ်ကဝီၤဖိတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ခီဖျိလၢတၢ်အိၣ်သး ကအံၤအဃိန့ၣ် နလဲၤလၢဝ့ၢ်ပူၤန့ၣ် နလဲၤကၠိဒီးစ့နီၤ, နလဲၤကၠိဒီး phone သ့ၣ်တဖၣ်နီၤ, ပှၤဂုာ်န့ၢ်နၤတၢ်ခဲအံၤခဲအံၤအိၣ်ဝဲဒၣ်န့ၣ်လီၤနီၤ. ဒီးလၢဒၢးတကးဒံးဘၣ် လၢနဟံၣ်နဃီလၢနဒၢးကိးမုၢ်နၤဂ့ၤန့ၣ် ပှၤလဲၤထီၣ်တမျၢ်နီၤ အိၣ်က့မးနီၤ, ဒီးကးဒီးဝဲဒၣ်စဲးကဲးသ့ၣ်တဖၣ်န့ၣ် ပှၤအီၣ်ဟုၣ်န့ၢ်တၢ်ခဲအံၤခဲအံၤအိၣ်ဝဲဒၣ်န့ၣ်, ပှၤအိၣ်ဖဲဝ့ၢ်လီၢ်ကဝီၤဖိန့ၣ်တဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. အတၢ်န့ၣ် အတလိၤကၠိနီတပူၤလၢၤဘၣ်နီၤ, ကးန့ၣ် ပှၤလၢဒၢးကရၢပူၤန့ၣ် ပှၤလဲၤအီၣ်ဟုၣ်တၢ်သ့နီၤ. Sorry. ကးဒီးပှၤဟုၣ်တၢ်သ့, လၢနဒၢးပူၤန့ၣ် ပှၤလဲၤထီၣ်တမျၢ်နီၤသ့ခဲလၢာ်နီၤ, တၢ်န့ၣ် နမံက့ၤလၢနဒၢးပူၤ မံမဲာ်တဘံၣ်လၢၤဘၣ်နီၤ. အဲၣ်ဒိးတဲဘၣ်ဘၣ်ကန့ၣ်လီၤနီၤ. ဒီးကတဲဘၣ်တၢ်ကစီၣ်ဖဲမဟါန့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်အတၢ်သံစရီန့ၣ်လီၤနီၤ. မဟါတနံၤန့ၣ် တဘျုးဂၤဖိညါက့နီၤ. မဟါတနံၤ စးထီၣ်ဖးထံဖံ စကဲကီၢ်ဒိၣ်နီၤ အယၤဒီးကီၢ်ဆၣ်ကပူၤန့ၣ် သံဝဲဃုဂၤ, စကဲကီၢ်ဒိၣ် စကဲကီၢ်ဆၣ်ပူၤန့ၣ် သံဝဲယဲၢ်ဂၤ, စကဲကီၢ်ဒိၣ်ဝဲလဲၣ်ကီၢ်ဆၣ်ပူၤန့ၣ် သံဝဲတဂၤနီၤ, စကဲကီၢ်ဒိၣ်ခံကီၢ်ဆၣ်ပူၤန့ၣ် သံဝဲတဂၤ, စကဲကီၢ်ဒိၣ်ကနံၤကီၢ်ဆၣ်ပူၤန့ၣ် သံဝဲတဂၤ, ကရ့ၣ်နံၤကီၢ်စဲၣ် sorry ကညီကီၢ်စဲၣ်နီၤ ကီးတရံး ကီးတရံးန့ၣ် သံဝဲဃုဂၤ တၢ်ကစီၣ်လၢတဲတဘိအံၤလီၤနီၤ. ကရ့ၣ်နံၤ ကညီကီၢ်စဲၣ် ကၠိဒိကီၢ်ဆၣ်အပူၤန့ၣ် သံဝဲသၢဂၤနီၤ. မကွ့ကီၢ်ဒိၣ်ကၣ်ကီကီၢ်ဆၣ်အပူၤ သံဝဲယဲၢ်ဂၤ, မကွ့ကီၢ်ဒိၣ် ငဖဲကီၢ်ဆၣ်အပူၤနီၤ သံဝဲခံဂၤ, ဆီကီၢ်စဲၣ် ထၣ်တလၤကီၢ်ဆၣ် ထၣ်တလးဝ့ၢ်ပူၤန့ၣ် သံဝဲသၢဂၤနီၤ. ဖဲမဟါန့ၣ် တၢ်လီၢ်တဘျုးတီၤနီၤ အဝဲဒၣ်ကညီကီၢ်စဲၣ်န့ၣ် ပာ်ဝဲဒၣ်ခံတီၤနီၤ ကီးတရံးဒီးကၠိဒိ တၢ်လၢကၠိဒိန့ၣ် ကၠဲးဒိမးနီၤ ပှၤကညီကိးကၠဲးဒိနီၤ. ဒီးလၢကရံၣ်နံၣ် အဝဲဒၣ် ကခ့ၣ်ကီၢ်စဲၣ်နာ်က့ လၢထၣ်တလး ဆီကီၢ်စဲၣ်နီၤ တၢ်လီၢ်ဒီးသံသၢဂၤက့နီၤ. ပှၤဖိၣ်ဃဲလၢမဟါန့ၣ်န့ၣ် ဒုၣ်ဒါသုးမီၤစိရိၤတသ့အတၢ်သံစရီန့ၣ် အိၣ်ဝဲဒၣ် 33 ဂၤန့ၣ်လီၤနီၤ. မ့မ့ၢ်လၢဝဲဒၣ် တၢ်ပၢၢ်ဆၢကရူၢ်ကရၢတကပၤန့ၣ် အတၢ်သံတၢ်ဘၣ်ဒိတအိၣ်ဝဲနီတဂၤဘၣ်နီၤ လုၢ်ထီၣ်သးသမူထံကီၢ်ပှၤကလုာ်တအိၣ်ဝဲနီတဂၤဘၣ်န့ၣ်လီၤနီၤ. မ့ၢ်ဝဲတၢ်ကစီၣ်လၢအမှံၤလီၤနီၤ ဖဲမဟါတနံၤနီၤ. ဒီးတၢ်ကစီၣ်န့ၣ်ခဲလၢာ်န့ၣ်အိၣ်ဝဲပှဲၤလီၤနီၤ. စံးဘျုးဘၣ်က့ၤမိၢ်ပၢ်သရၣ်သမါလၢကွၢ်ယတၢ်ကစီၣ်အံၤ အိၣ်ဆူၣ်လၢကီမၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.